တၢ်ဘျုးလီၤ. တနံၤညါအံၤ ပအိၣ်ဒီးကစၢ်ယွၤအကလုၢ်ကထါ လၢလံာ်စီဆှံခံတီၤန့ၣ်လီၤ. လံာ်စီဆှံတၢတတီၤန့ၣ်န့ၣ် ဖျါဝဲဒၣ်ဖဲလံာ်ဝံယၡါယၤအဆၢဖးဒိၣ် 43 အဆၢဖိ 2 တုၤလၢ 4, ဒီးလံာ်စီဆှံခံဆၢတဆၢန့ၣ်န့ၣ် လံာ်ထါစံးထီၣ်ပတြၢၤအယုၢ် 23 အဆၢဖိ 4 န့ၣ်လီၤ. ဘၣ်ထွဲဒီးလံာ်စီဆှံခံတီၤအံၤအဖီခိၣ်န့ၣ်န့ၣ် တၢ်ဂ့ၢ်လၢတနံၤညါအံၤ လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤပဝဲဒၣ် ယွၤအပှၤဂီၢ်မုၢ်န့ၣ်န့ၣ် တၢ်ဂ့ၢ်အခိၣ်တီလၢယပာ်လီၤအီၤန့ၣ်န့ၣ် မ့ၢ်ဝဲဒၣ် လၢတၢ်ကီတၢ်ခဲအပူၤန့ၣ် ယွၤအိၣ်ဒီးပှၤလီၤ. လၢတၢ်ကီတၢ်ခဲအပူၤန့ၣ် ယွၤအိၣ်ဒီးပှၤလီၤ. တၢ်ကတိၤလၢညါတစဲးဒ်န့ၣ်လီၤ. လၢပတၢ်အိၣ်မူအပူၤန့ၣ်န့ၣ် ပကဘၣ်သဂၢၢ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် အါမးလၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် လၢပတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤန့ၣ်န့ၣ် ပသ့ၣ်ညါလၢကစၢ်ယွၤန့ၣ်အိၣ်ဘူးဒီးပှၤထီဘိန့ၣ်လီၤ. အဃိန့ၣ်န့ၣ် လံာ်ထါစံးထီၣ်ပတြၢၤအယုၢ် 23 န့ၣ်န့ၣ် မ့ၢ်ဝဲဒၣ်ပှၤကွဲးထါလၢအမ့ၢ်ဝဲဒၣ်စီၤဒၤဝံးအနီၢ်ကစၢ်ဒၣ်ဝဲန့ၣ်လီၤ. အဝဲဒၣ်ပလၢၢ်ဘၣ်ဝဲဒၣ်ကစၢ်ယွၤအတၢ်အိၣ်ဒီးအီၤလၢအဝဲဒၣ်အတၢ်ကွၢ်သိအဆၢကတီၢ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ်တုၤယလဲၤလၢတၢ်သံအကစၢၢ်အကဒုပူၤ ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤအိၣ်ဒီးယၤ, ကစၢ်ယွၤလဲၤဒီးယၤန့ၣ်န့ၣ် ယပျံၤအလီၢ်တအိၣ်ဘၣ်. အဃိသတးဒီးမ့ၢ်ဝဲဒၣ်တၢ်တခါလၢအဒုးဆူၣ်ထီၣ်ဝဲဒၣ် အဂံၢ်အဘါ ဒီးဒုးဆူၣ်ထီၣ်စ့ၢ်ကီးပဝဲဒၣ်ပဂံၢ်ပဘါန့ၣ်လီၤ. ပကွၢ်ကဒါက့ၤစ့ၢ်ကီး ဟီၣ်ခိၣ်အမဲာ်ဖံးခိၣ်လၢမုၢ်မဆါတနံၤညါအံၤန့ၣ်န့ၣ် အိၣ်ထဲတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ပကကွၢ်ဖဲ 2019 ဒီး 2020 အထီၣ်အဆၢကတီၢ်န့ၣ်န့ၣ် ဟီၣ်ခိၣ်ဘၣ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢအမ့ၢ်ဝဲဒၣ်တၢ်ဆါလၢအမ့ၢ်ဝဲဒၣ် COVID အတၢ်ဆါန့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤ ပှၤပျံၤအီၤ ဒီးပတဲတ့ၢ်မးလၢ တၢ်မၤသ့ၣ်တဖၣ်လီၤဆံးလီၤစှၤဝဲ ဒီးတၢ်ဟးထီၣ်က့ၤလီၤန့ၣ်တညီဘၣ်. တၢ်သ့ၣ်တဖၣ်န့ၣ်အိၣ်ဝဲ ဒီးပှၤဘၣ်ကါဘၢဝဲဒၣ်ပှၤမနါဒ့သ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ် အဝဲမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပမ့ၢ်ကွၢ်ကဒါက့ၤဝဲဒၣ်ဖဲ 2000 ဒီး 2021 ထီၣ်ဖဲန့ၣ်စ့ၢ်ကီးန့ၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢကီၢ်ပယီၤအပူၤန့ၣ်န့ၣ် သုးပဒိၣ်န့ၣ်န့ၣ် ဟံးန့ၢ်ဝဲဒၣ်တၢ်စိတၢ်ကမီၤ ဖဲန့ၣ်အဆၢကတီၢ်န့ၣ် တၢ်ထီဒုၣ်ထီဒါ တၢ်မၤသံမၤဝီသ့ၣ်တဖၣ်အိၣ်ဝဲ ဒီးတၢ်ကီတၢ်ခဲဒိၣ်မးန့ၣ်လီၤ. အဝဲမ့ၢ်ဝဲဒၣ်ဟီၣ်ခိၣ်အတၢ်ကွၢ်ဆၢၣ်မဲာ် ဒီးဒ်န့ၣ်အသိးစ့ၢ်ကီးလီၤ. 2021 ထီၣ်ဝံၤဒီး 2022 ခီဂာ်အဆၢကတီၢ်န့ၣ်န့ၣ် Ukraine ဒီး Russia စ့ၢ်ကီးန့ၣ် အိၣ်ဒီးတၢ်ဒုးတၢ်ယၤပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်သံတၢ်ပှၢ်န့ၣ်န့ၣ် ပထံၣ်ဘၣ်စ့ၢ်ကီး အဝဲမ့ၢ်ဝဲဒၣ်ဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးဖဲ 2022 23 အပူၤန့ၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ် ဟီၣ်ခိၣ်ဟူးဝးဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်, ဒီးပထံၣ်ဘၣ်ဝဲဒၣ်လၢ Turkey အတၢ်လီၢ်ပှီၢ်န့ၣ် ဒိၣ်ဝဲ, ဒီးပထံၣ်ဘၣ်ဝဲဒၣ်လၢပှၤသံဝဲဒၣ်အါအါဂီၢ်ဂီၢ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီး 2024 ဒီး 25 စ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်လၢကီၢ်ပယီၤအပူၤစ့ၢ်ကီးန့ၣ်န့ၣ် တၢ်ဟီၣ်ခိၣ်ဟူးဝးဝဲဒိၣ်မး, ဒီးတၢ်ဒုးတၢ်ယၤအိၣ်စ့ၢ်ကီး, ဒီးလၢကီၢ်အမဲရကၤအပူၤစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်လၢမ့ၣ်အူအီၣ်ဝဲဒၣ်လၢတၢ်လီၢ်လၢ California န့ၣ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဒိၣ်မးလၢဟီၣ်ခိၣ်အမဲာ်ဖံးခိၣ်န့ၣ်လီၤ. ဒီးကိၢ်ကိၢ်လၢ်လၢ်လၢပစိၤပဆၢကတီၢ်ခဲအံၤ, လၢဆၢကတီၢ်ခဲအံၤ 2025 ဝံၤဒီး 2026 ထီၣ်သီသီသံဘှဲအဆၢကတီၢ်န့ၣ်ဒီး ဟီၣ်ခိၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လီၤလီၤဆီဆီ လၢပဝဲဒၣ်လၢပအိၣ်ကီၢ်အမဲရကၤသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကီၢ်ခိၣ်ဒီးပဒိၣ်ပပှၢ်သ့ၣ်တဖၣ်လၢတၢ်မၤဂ့ၤထီၣ်တၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ထံကိၣ်လိၣ်မီၢ်ယံာ်ကဲသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ဟူးတၢ်ဂဲၤဒီးကဲထီၣ်စ့ၢ်ကီးဒၣ် တၢ်ပျံၤတၢ်ဖုးတၢ်ကီတၢ်ခဲလၢကီၢ်အမဲရကၤပူၤဒီတဘ့ၣ်ညါ. အဃိသတးဒီးပကွၢ်ကဒါက့ၤဟီၣ်ခိၣ်အမဲာ်ဖံးခိၣ်န့ၣ် အိၣ်လၢလၢတၢ်ကီတၢ်ခဲန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤအကလုၢ်ကထါ တၢ်ဂ့ၢ်တနံၤညါအံၤ လၢတဲဝဲဒၣ်လၢတၢ်ကီတၢ်ခဲအပူၤန့ၣ် ကစၢ်ယွၤအိၣ်ဒီးပှၤန့ၣ်လီၤ. ပသးဆံးသးဟးဂီၤလီၤတအိၣ်ဘၣ်. ပထံၣ်ဘၣ်စ့ၢ်ကီး ကစၢ်ယွၤအခ့အပှၤလၢလံာ်စီဆှံအပူၤ တၢ်လၢအဘၣ်ကွၢ်ဆၢၣ်မဲာ်တၢ်ဘၣ်ဂံာ်ဂုာ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤအိၣ်ဒီးအဝဲသ့ၣ် ဒီးကစၢ်ယွၤဆှၢအဝဲသ့ၣ်ဒီးအဝဲသ့ၣ်လဲၤခီဖျိဝဲဒၣ်သ့အသိးန့ၣ်န့ၣ် ပနာ်စ့ၢ်ကီးဝဲဒၣ်လၢကစၢ်ယွၤစ့ၢ်ကီးန့ၣ်န့ၣ် ကဆှၢပှၤစ့ၢ်ကီးလၢ ပတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်ကီတၢ်ခဲန့ၣ်န့ၣ် တမ့ၢ်လၢပစိၤပဆၢကတီၢ်ခဲအံၤဘၣ်. စးထီၣ်လၢဟီၣ်ခိၣ်ကဲထီၣ်အစိၤ, စးထီၣ်လၢမုၢ်ဒိၣ်ပၢ်ဒိၣ် နီၢ်အံၤအုစီၤအၤဒၣ် လီၢ်ကမၣ်ဝံၤအလီၢ်ခံန့ၣ်န့ၣ် တၢ်ကီတၢ်ခဲလၢဟီၣ်ခိၣ်အမဲာ်ဖံးခိၣ်န့ၣ် အိၣ်ထီၣ်ဝဲဒၣ်တုၤလၢပဆၢကတီၢ်ခဲအံၤန့ၣ်လီၤ. အဃိန့ၣ်န့ၣ် လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အံၤအဖီခိၣ်န့ၣ်န့ၣ် တမ့ၢ်လၢပစိၤပဆၢကတီၢ်ခဲအံၤဘၣ်. ပထံၣ်ဘၣ်ဝဲဒၣ်လၢ လံာ်စီဆှံပူၤစ့ၢ်ကီးအိၣ်ဝဲ. အဃိန့ၣ်န့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါ လၢတၢ်ဂ့ၢ်လွံၢ်ခါ လၢပှၤလွံၢ်ဂၤအဂ့ၢ်, ဒီးပကဟံးန့ၢ်သကိးတၢ်ကွၢ်ဆၢၣ်မဲာ် လၢအဝဲသ့ၣ်လဲၤခီဖျိ အဆၢကတီၢ်န့ၣ်န့ၣ် ကစၢ်ယွၤအိၣ်ဒီးအဝဲသ့ၣ်န့ၣ်န့ၣ် ကစၢ်ယွၤကအိၣ်စ့ၢ်ကီးဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် တဲဝဲဒၣ် တၢ်ကွၢ်ဆၢၣ်မဲာ်လၢအမ့ၢ်တၢ်အီၣ်တၢ်အီ, တၢ်အီၣ်တၢ်အီအတၢ်ကွၢ်ဆၢၣ်မဲာ်န့ၣ်န့ၣ် တမ့ၢ်လၢပစိၤခဲအံၤဘၣ်. လၢစိၤလၢညါအပူၤစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲန့ၣ်လီၤ. လံာ်စီဆှံဖျါဝဲဒၣ်ဖဲလံာ် 1 စီၤပၤအဆၢဖးဒိၣ် 17 အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤလၢယွၤဃုထၢအီၤလၢအမ့ၢ်ဝဲဒၣ် ကစၢ်ယွၤအခ့အပှၤ လၢအမ့ၢ်ဝဲဒၣ်စီၤအ့လံယၤန့ၣ်လီၤ. အဝဲဒၣ်မၤကစၢ်ယွၤအတၢ်ဖံးတၢ်မၤ, ဒီးဖဲန့ၣ်အဆၢကတီၢ်န့ၣ်န့ၣ် တၢ်သးဝံၣ်လီၤဒိအိၣ်ဝဲဒၣ်လၢအဝဲဒၣ်မၤတၢ်အဆၢကတီၢ်, ဖဲန့ၣ်န့ၣ် ကစၢ်ယွၤန့ၣ်န့ၣ် ပတဲဒ်မးလၢကတဲာ်ကတီၤန့ၢ်အီၤတၢ်အီၣ်တၢ်အီလၢအမ့ၢ်ဝဲဒၣ် စိဝၤဃါန့ၣ်န့ၣ် ကဘၣ်လဲၤစိာ်န့ၢ်အီၤတၢ်အီၣ်တၢ်အီ ခီဖျိလၢ အဝဲဒၣ်အိၣ်ဒီးတၢ်သးဝံၣ်လီၤဒိ, ဒီးခီဖျိလၢစီၤပၤအၤဃၣ် အမါ ဃုဒီးမၤသံအီၤအဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ် အဝဲလဲၤအိၣ်ဝဲဒၣ်လၢထံကျိ ကရ့သးအနံၣ်အဆၢကတီၢ်န့ၣ်န့ၣ် စိဝၤဃါန့ၣ် လဲၤစိာ်န့ၢ်အီၤတၢ်အီၣ်တၢ်အီန့ၣ် ပထံၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကွၢ်ကဒါက့ၤ ဖဲလံာ် 1 စီၤပၤအပူၤစ့ၢ်ကီး ဖဲအဆၢဖးဒိၣ် 19 တုၤဃီၤဖဲန့ၣ်အဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤပၤအၤဃၣ်အမါနီၢ် အံၣ်စဘဲလးစ့ၢ်ကီးန့ၣ်န့ၣ် အဝဲဒၣ်ခီဖျိလၢပတဲဒ်မးလၢကွၢ်ဝဲဒၣ်ဝံ အ့လံယၤန့ၣ်န့ၣ် တမုာ်ဘၣ်အဃိန့ၣ်န့ၣ် ဃုဝဲဒၣ်လၢကမၤသံအီၤန့ၣ်န့ၣ် ပထံၣ်ဘၣ်ဝဲ. အဃိန့ၣ်န့ၣ် ဝံ အ့လံယၤန့ၣ်န့ၣ် အဝဲဒၣ်န့ၣ်န့ၣ် ဘၣ်ဃ့ၢ်ဝဲဒၣ်တၢ်လီၢ်တတီၤ ဘၣ်တတီၤတတီၤဘၣ်တတီၤန့ၣ် ပထံၣ်ဘၣ်စ့ၢ်ကီး အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်အီၣ်တၢ်အီသ့ၣ်တဖၣ်, ဘၣ်ဆၣ်နာ်က့လၢတၢ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီန့ၣ် အဝဲဒၣ်လဲၤတုၤဝဲဒၣ်လၢ ပတဲဒ်မးလၢမုၢ်ကမဲအိၣ်နာ်က့န့ၣ်န့ၣ် ပတဲဒ်မးလၢမုၢ်ကမဲန့ၣ်န့ၣ် ကတဲာ်ကတီၤန့ၢ်အီၤတၢ်အီၣ်န့ၣ် တၢ်ဆိၣ်ဂ့ၤန့ၣ် ဟဲခီဖျိဝဲဒၣ်လၢကစၢ်ယွၤအအိၣ်န့ၣ်လီၤ. အဝဲန့ၣ် ပထံၣ်ဘၣ်စ့ၢ်ကီးဝဲဒၣ်, ဒီးလၢခံန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢတၢ်မၤအသးဒီး ဝံ အလံၤၡါန့ၣ်န့ၣ် ပထံၣ်ဘၣ်ဝဲဒၣ်လၢတချုးလၢကစၢ်ယွၤက့ၤထီၣ် စိာ်ထီၣ်အီၤလၢမူခိၣ်အဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲဒၣ်န့ၣ်န့ၣ် ဘၣ်လဲၤဝဲဒၣ်လၢ ပှၤမုၢ်ကနၢ န့ၣ်န့ၣ် သီတနၤကျၢၤန့ၣ်န့ၣ် ပတဲဒ်မးလၢတၢ်ဘှံးအသးတၢ်အီၣ်တၢ်အီတအိၣ်ဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်န့ၣ်န့ၣ် ပလၢၢ်ဘၣ်ဒီး ဒ်သိးတူၢ်ဘၣ်ဝဲဒၣ်တၢ်နးနးကျံၤကျံၤန့ၣ်န့ၣ် အဝဲဒၣ်တဲထီၣ်ဝဲဒၣ်တၢ်ကတိၤ လံာ်စီဆှံခ့ခါဆူၣ်ကျိၤပာ်ဖျါထီၣ်ဝဲဒၣ် တဲဝဲဒၣ်ဒ်အံၤ, ယွၤဧၢ, တၢ်အံၤနးဒိၣ်မးလီၤ. ဟံးထီၣ်ကွံာ်ယသးသမူတက့ၢ်. အဝဲမ့ၢ်ဝဲဒၣ်ကစၢ်ယွၤအပှၤဃုထၢတဂၤ လၢကစၢ်ယွၤမၢလီၤအီၤလၢကဘၣ်မၤ ကစၢ်ယွၤအတၢ်ဖံးတၢ်မၤ, ဘၣ်ဆၣ်နာ်က့ တၢ်ကွၢ်ဆၢၣ်မဲာ်လၢအမ့ၢ်တၢ်အီၣ်တၢ်အီ လၢပှၤအံၣ်စရ့လးဖိဘၣ်ကွၢ်ဆၢၣ်မဲာ်န့ၣ် အဝဲဒၣ်စ့ၢ်ကီးန့ၣ်န့ၣ် ဘၣ်ကွၢ်ဆၢၣ်မဲာ်အဃိသတးဒီး အဝဲဒၣ်တူၢ်ဝဲတန့ၢ်ဒီးပာ်ဖျါထီၣ်ဝဲဒၣ် တၢ်ကတိၤဒ်အံၤအဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ် ဟံးန့ၢ်က့ၤတၢ်အိၣ်ဘှံးအသးလၢသ့ၣ်ထူၣ်အဖီလာ်အဆၢကတီၢ်န့ၣ်န့ၣ် မူခိၣ်ကလူးန့ၣ် ဟဲစိာ်န့ၢ်အီၤဝဲဒၣ်ကိးတလိာ်ဒီးထံတကိးဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်ဟံးန့ၢ်ကိးဒီးထံတကိးဖဲန့ၣ်အီဝဲဒၣ်အဆၢကတီၢ်ဒီး လဲၤကဒီးတၢ်ဆူညါအဂီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢယအဲၣ်ဒိးတဲန့ၣ်န့ၣ် မ့ၢ်ဝဲဒၣ်ပှၤတဂၤအဂ့ၢ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲလၢအမ့ၢ်ဝဲဒၣ်တၢ်အီၣ်တၢ်အီအဆၢကတီၢ်န့ၣ်န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်အီၤန့ၣ်န့ၣ် ပထံၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ်စ့ၢ်ကီး ပအိၣ်လၢကီၢ်အမဲရကၤဒီး တၢ်အီၣ်တၢ်အီဒီး ပကကွၢ်ဆၢၣ်မဲာ်လၢကီကီခဲခဲဒီးတအိၣ်ဘၣ်. ဘၣ်ဆၣ်နာ်က့တၢ်မၤအသးလၢ COVID ဆၢကတီၢ်ဒီး ပှၤဂုာ်ပှ့ၤဝဲဒၣ်ဟုသးန့ၣ်အိၣ်ဝဲလီၤ. ဘၣ်ဆၣ်နာ်က့န့ၣ်န့ၣ် ပတဲဒံးမးလၢတမ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်နာ်က့ ပမ့ၢ်ကွၢ်ကဒါက့ၤလၢကီၢ်လါန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ဘၣ်ဂ့ၤဂ့ၤလၢအမ့ၢ်ဝဲဒၣ်တၢ်အီၣ်တၢ်အီန့ၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပကသ့ၣ်ညါလၢတၢ်ကွၢ်ဆၢၣ်မဲာ် လၢတၢ်အီၣ်တၢ်အီတၢ်အိၣ်သးဒ်လဲၣ်ဒ်လဲၣ်နာ်သက့န့ၣ်န့ၣ် ကစၢ်ယွၤအိၣ်ဒီးပှၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်တၢတခါ, တၢ်ဂ့ၢ်ခံခါတခါန့ၣ်န့ၣ် တဲဝဲဒၣ် တၢ်ကွၢ်ဆၢၣ်မဲာ်ဒီးထံကီၢ်တၢ်ဒုးတၢ်ယၤတၢ်ဘၣ်ဂ့ၢ်ဂုာ်, တၢ်ကွၢ်ဆၢၣ်မဲာ်ဒီးထံကီၢ်တၢ်ဒုးတၢ်ယၤတၢ်ဘၣ်ဂ့ၢ်ဂုာ်, ပထံၣ်ဘၣ်ဝဲဒၣ်ဖဲလံာ်ခံစီၤပၤအဆၢဖးဒိၣ် 18 အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကီၢ်ယူဒၤအစီၤပၤတဂၤလၢအဝဲဒၣ်ပၢတၢ်အဆၢကတီၢ်န့ၣ်န့ၣ် ဘၣ်တၢ်ဟဲမၤနၢၤအီၤလၢအမ့ၢ်ဝဲဒၣ် ကီၢ်အၤၡူၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်လၢပှၤအၤၡူၢ်န့ၣ်န့ၣ် အဂံၢ်အဘါဆူၣ်ဝဲ, ဒီးသုးမုၢ်သံၣ်ဘိအါဝဲ, ဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်ဟဲမၤနၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဂ့ၢ်ဂုာ်, ဒီးတၢ်ကတိၤဒုၣ်ဒွဲၣ်စံးအၢသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပှၤအၤၡူၢ်အစီၤပၤလၢအမ့ၢ်ဝဲဒၣ်စီၤပၤဖးဒိၣ်လၢအမံၤမ့ၢ်ဝဲဒၣ် စၣ်နဃ့ရ့ၣ်န့ၣ်န့ၣ် အဝဲဒၣ်န့ၣ်န့ၣ် ဟဲထီၣ်ဝဲဒၣ်ဆူကီၢ်ယူဒၤဒီးဒုးဒီးမၤန့ၢ်ဝဲ, ဒီးကတိၤဒုၣ်ဒွဲၣ်စံးအၢဝဲဒၣ်ကစၢ်ယွၤ ကတိၤဒုၣ်ဒွဲၣ်စံးအၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢစီၤပၤလၢကီၢ်ယူဒၤန့ၣ်န့ၣ် မ့ၢ်ဝဲဒၣ်စီၤပၤဃံးစကံယၤန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်ဖဲ လံာ်ခံစီၤပၤအဆၢဖးဒိၣ် 19 ဒီးတဆၢဒိၣ်န့ၣ်န့ၣ် ပမ့ၢ်ဖးန့ၣ်န့ၣ် ပထံၣ်ဘၣ်ဝဲဒၣ်လၢလံာ်လၢအဝဲဒၣ်စီၤပၤလၢအမ့ၢ်ဝဲဒၣ် ကီၢ်အၤၡူၢ်အစီၤပၤလၢစၣ်နဃ့ရ့ၣ်န့ၣ်န့ၣ် ဟ့ၣ်လီၤဝဲဒၣ်လံာ်ဆူစီၤပၤဃံးစကံယၤအအိၣ်အဆၢကတီၢ်န့ၣ်န့ၣ် အဝဲဒၣ်ဖးတဘျီဃီန့ၣ်န့ၣ် သူၣ်ဘၣ်ဒိသးဘၣ်ဒိ အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤပၤန့ၣ်မၤဒ်လဲၣ်. ဟံးထီၣ်ဝဲဒၣ်လံာ်တဘ့ၣ်န့ၣ် လဲၤဝဲဒၣ်ဆူယွၤအတၢ်လုၢ်လီၢ်စီဆှံအပူၤဖဲန့ၣ်န့ၣ်န့ၣ် ကျါထီၣ်ဝဲဒၣ်လံာ်တဘ့ၣ်ဆူယွၤအတၢ်လုၢ်လီၢ်တၢ်ဒူၣ်ကပၤဖဲန့ၣ်, ဖဲန့ၣ်အဆၢကတီၢ်န့ၣ်န့ၣ် ဒုၣ်တၢ်အီၣ်တၢ်အီဒီးဘါထုကဖၣ်ဝဲ, ခီဖျိလၢအထံကီၢ်န့ၣ်အိၣ်ဒီးတၢ်ဒုးတၢ်ယၤတၢ်ဘၣ်ဂ့ၢ်ဂုာ်တၢ်ကတိၤဒုၣ်ဒွဲၣ်စံးအၢသ့ၣ်တဖၣ်န့ၣ်န့ၣ် အဝဲဒၣ်တူၢ်တန့ၢ်ခီၣ်တကဲဘၣ်, အိၣ်ဒီးတၢ်ပျံၤတၢ်ဖုး. ဖဲန့ၣ်အဆၢကတီၢ်န့ၣ်န့ၣ် ပသ့ၣ်ညါလၢကစၢ်ယွၤန့ၣ်အိၣ်ဒီး စီၤပၤဃံးစကံယၤန့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ကီၢ်ယူဒၤအံၣ်စရ့လးအစီၤပၤအကျါ စီၤပၤဃံးစကံယၤန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢအပိာ်အပၢ်စီၤဒၤဝံးအခံ လံာ်စီဆှံပာ်ဖျါထီၣ်ဝဲဒၣ် မ့ၢ်ပှၤတဂၤလၢအမၤတၢ်ဘၣ်ကစၢ်ယွၤအသးန့ၣ်လီၤ. ဖဲအဝဲဒၣ်မၤတၢ်ဘၣ်ကစၢ်ယွၤအသးအဆၢကတီၢ် အဝဲဒၣ်မ့ၢ်ကွၢ်ဆၢၣ်မဲာ်ဒီးထံကီၢ်အတၢ်ဒုးတၢ်ယၤ တၢ်ဆူးတၢ်ဆါလၢအနီၢ်ကစၢ်ဒၣ်ဝဲမ့ၢ်ဂ့ၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤအိၣ်ဒီးအီၤလီၤလိၢ်လီၤလးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢစီၤပၤစၣ်နဃ့ရ့ၣ်လၢအမ့ၢ်ဝဲဒၣ်အၤၡူၢ်အစီၤပၤန့ၣ် မၤပျံၤမၤဖုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ်ဖဲလံာ်ခံစီၤပၤအဆၢဖးဒိၣ် 19 အဆၢဖိလၢအကတၢၢ်ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တနၤဃီဖဲန့ၣ်န့ၣ် မူခိၣ်ကလူးတဂၤထဲတဂၤလီၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်ကျီသံကွံာ်ဝဲဒၣ် ပှၤအၤၡူၢ်အသုးဖိန့ၣ်န့ၣ် 185,000 ဂၤလီၤ. အါဒိၣ်မးလီၤ. ပှၤသံ 185,000 န့ၣ်န့ၣ် တမ့ၢ်တၢ်အစှၤဘၣ်. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤအကလူးထဲတဂၤန့ၣ်န့ၣ် ကျီသံကွံာ်ဝဲဒၣ် ပှၤအၤၡူၢ်ဖိန့ၣ်န့ၣ် ပှၤကညီပှဲၤအံၤန့ၣ် မ့ၢ်ဝဲဒၣ်တၢ်လီၤဘီလီၤမုၢ် တၢ်လီၤလးဒိၣ်မးလၢစီၤပၤ ဃံးစကံယၤအဂီၢ်, ဒီးမုၢ်ဆ့ၣ်ထီၣ်န့ၣ် အဝဲဒၣ်လဲၤထံၣ်န့ၣ်န့ၣ် အိၣ်လၢလၢပှၢ်စိာ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပှၤအၤၡူၢ်ဖိသ့ၣ်တဖၣ်န့ၣ် က့ၤဒီး က့ၤက့ၤဝဲဒၣ်ဆူအထံအကီၢ်န့ၣ်လီၤ. ပထံၣ်ဘၣ်ဝဲဒၣ်လၢအၤၡူၢ်အထံအကီၢ်လၢအမ့ၢ်ဝဲဒၣ်နံၤနဝ့, ဖ ဖဲန့ၣ်အဝဲသ့ၣ်ဆၢကတီၢ်န့ၣ် က့ၤဝဲဒၣ်ဆူအဝ့ၢ်ခိၣ်ဖဲန့ၣ်ဒီး ပတဲဒ်မးလၢတၢ်ကီတၢ်ခဲတအိၣ်လၢၤဘၣ်. ဖဲန့ၣ်ပထံၣ်ဘၣ်ဝဲဒၣ်လၢ စီၤပၤဃံးစကံယၤပၢတၢ်ဆၢကတီၢ်န့ၣ် ထံကီၢ်ဘၣ်ဂံာ်ဂုာ်ဝဲ, ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤအိၣ်ဒီးအီၤ လၢအဝဲဒၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤအဃိသတးဒီး လဲၤခီဖျိဝဲဒၣ်သ့ လၢကစၢ်ယွၤအဂံၢ်အဘါန့ၣ်လီၤ. ဒီးပထံၣ်ဘၣ်စ့ၢ်ကီး ကီၢ်အၤၡူၢ်အစီၤပၤလၢအမ့ၢ်ဝဲဒၣ်စၣ်နဃ့ရ့ၣ်န့ၣ်န့ၣ် ဖဲအဝဲဒၣ်က့ၤတ့ၢ်ဝဲဒၣ်လၢအထံအကီၢ်လၢနံၤနဝ့အဆၢကတီၢ်န့ၣ်န့ၣ် အဝဲဒၣ်အဖိခွါခံဂၤန့ၣ်ကူၣ်သံအီၤ, ဒီးပတဲတ့ၢ်မးလၢမၤသံကွံာ်အီၤ, ဒီးပတဲတ့ၢ်မးလၢအဖိခွါအဂၤတဂၤန့ၣ်န့ၣ် ထီၣ်ကွံာ်ဝဲဒၣ်လၢအလီၢ်န့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲဒၣ်အတၢ်ကူၣ်ကတိၤဒုၣ်ဒွဲၣ်ဆူအဝဲဒၣ်ကစၢ်ယွၤအခ့အပှၤသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤမၤကတၢၢ်ကွံာ်ဝဲဒၣ်အတၢ်အိၣ်မူ မ့မ့ၢ်ဝဲဒၣ် ကီၢ်ယူဒၤအစီၤပၤလၢအမ့ၢ်ဝဲဒၣ်စီၤဃံးစကံယၤန့ၣ်န့ၣ် အဝဲဒၣ်န့ၣ်န့ၣ် အတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပာ်ထီၣ်ဝဲဒၣ်လၢကစၢ်ယွၤအလိၤ တဲဘၣ်ဝဲဒၣ်ကစၢ်ယွၤအဃိန့ၣ်န့ၣ် အဝဲဒၣ်လဲၤခီဖျိဝဲဒၣ်သ့န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်ခံခါတခါ, တၢ်ဂ့ၢ်သၢခါတခါန့ၣ်န့ၣ် တဲဝဲဒၣ် တၢ်ကွၢ်ဆၢၣ်မဲာ်လၢပှၢ်တဝၢအပူၤ, တၢ်ကွၢ်ဆၢၣ်မဲာ်လၢပှၢ်တဝၢအပူၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢပှၢ်တဝၢအပူၤန့ၣ် တမ့ၢ်လၢပစိၤပဆၢကတီၢ်ခဲဘၣ်. လၢလံာ်စီဆှံအပူၤစ့ၢ်ကီးပာ်ဖျါထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်ဒၤနံးယ့လးအဆၢဖးဒိၣ် 3 အဆၢဖိ 19 တုၤလၢ 30 န့ၣ်န့ၣ် ပထံၣ်ဘၣ်ဝဲဒၣ်စီၤဒၤနံးယ့လး အနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပှၢ်တဝၢအပူၤန့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢ စီၤပၤန့ၣ်တ့ထီၣ်ဝဲဒၣ် အဝဲဒၣ်တၢ်ဂီၤထူ လၢပှၤကိးဂၤဒဲးဖဲတၢ်ဒ့တၢ်အူသီၣ်ထီၣ်အဆၢကတီၢ်န့ၣ်န့ၣ် ကဘၣ်တီၢ်လီၤဒီးဘါထီၣ်ဝဲဒၣ် တၢ်ဂီၤန့ၣ်န့ၣ် စီၤပၤအိၣ်ဒီးအတၢ်ကလုၢ်န့ၣ်လီၤ. ဘၣ်ဆၣ်နာ်က့ စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢဟံးဃာ်ဂၢၢ်ကျၢၤဝဲဒၣ်အတၢ်စူၢ်တၢ်နာ်လၢအိၣ်ဒီးအီၤလၢအမ့ၢ်ဝဲဒၣ်တၢ်နာ်ကစၢ်ယွၤအဃိန့ၣ်န့ၣ် ပတဲတ့ၢ်မးလၢတဘူၣ်ထီၣ်ဘါထီၣ်တၢ်ဘၣ်. လံာ်စီဆှံပာ်ဖျါထီၣ်ဝဲဒၣ် အဝဲဒၣ်အိးထီၣ်ဝဲဒၣ်တြဲၤဒီးကွၢ်ဃီၤတၢ်ဆူယရူၤၡလ့ၣ် ဒီးဘါထုကဖၣ်တၢ်တနံၤသၢဘျီန့ၣ်လီၤ. အဃိသတးဒီးတၢ်လၢအဒုးသ့ၣ်နီၣ်ထီၣ်က့ၤပှၤန့ၣ်န့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပပှၤတဝၢပူၤအဆၢကတီၢ် ပကကွၢ်ထီၣ်တၢ်ဆူကစၢ်ယွၤအိၣ်ဒီးဘါထုကဖၣ်တၢ်တက့ၢ်. ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ဒီးဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် သးဝံၣ်သကိးဝဲဒၣ် ပကဘၣ်တဲကစၢ်ယွၤလၢတၢ်ထုကဖၣ် လၢတၢ်ကီတၢ်ခဲအိၣ်အဆၢကတီၢ်န့ၣ်န့ၣ် တဲယွၤလၢတၢ်ထုကဖၣ် အဃိသတးဒီးပကတဲသကိးကစၢ်ယွၤလၢတၢ်ထုကဖၣ်န့ၣ်တက့ၢ်. ပကွၢ်ကဒါက့ၤပခိၣ်ပဃၢၤတၢ်မၤအသးသ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်နာ်က့န့ၣ်န့ၣ် ပကသ့ၣ်နီၣ်ထီၣ်သကိး စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ထုကဖၣ်အဃိသတးဒီး ပထံၣ်ဘၣ်ဝဲဒၣ်လၢကစၢ်ယွၤမၤပူၤဖျဲးအီၤလၢတၢ်ကွၢ်ဆၢၣ်မဲာ် လၢအမ့ၢ်ဝဲဒၣ် တၢ်တ့ၢ်လီၤနုာ် တၢ်တ့ၢ်လီၤအဝဲသ့ၣ်တဖၣ်လၢမ့ၣ်အူအပူၤန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ဖဲဘၣ်တၢ်တ့ၢ်လီၤအီၤလၢမ့ၣ်အူပူၤအဆၢကတီၢ်န့ၣ် မ့ၢ်ဒၣ်ပှၤသၢဂၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် စီၤပၤထံၣ်ဝဲဒၣ်ပှၤလွံၢ်ဂၤန့ၣ်န့ၣ် ဟးဝဲဒၣ်လၢမ့ၣ်အူအကျါ ဖဲန့ၣ်အဆၢကတီၢ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် ပှၤတဂၤန့ၣ်န့ၣ် မ့ၢ်ယွၤအဖိခွါန့ၣ်လီၤ. ပသ့ၣ်ညါဘၣ်လၢတၢ်ကီတၢ်ခဲအဆၢကတီၢ်န့ၣ်န့ၣ် ကစၢ်ယွၤန့ၣ်န့ၣ်အိၣ်ဒီး စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်လီၤ. ပထံၣ်ဘၣ်စ့ၢ်ကီး စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် ကတိၤတၢ်ဒီးကစၢ်ယွၤအဆၢကတီၢ်န့ၣ်န့ၣ် တပာ်ဖျါထီၣ်ဝဲဒၣ်အ့ ကစၢ်ယွၤဧၢ, ယသုတလဲၤနုာ်ဘၣ်လၢမ့ၣ်အူပူၤတဂ့ၤန့ၣ်န့ၣ် မၤစၢၤယၤ, မ်မ့ၣ်အူန့ၣ်န့ၣ် ကလီၤပံာ်ကွံာ်ဒၣ်ဝဲလီၣ်ဖျါထီၣ်နစိနကမီၤန့ၣ်န့ၣ် တဘါထုကဖၣ်ဝဲဒ်န့ၣ်ဘၣ်. တဲဝဲဒၣ်စီၤပၤဒ်လဲၣ်န့ၣ် တဲဝဲဒၣ် ယကစၢ်လၢယဘါအီၤန့ၣ်န့ၣ် ကအိၣ်ဒီးယၤလၢမ့ၣ်အူအကျါလီၤ. ခ့ခါဆူအကျိာ်လံာ်စီဆှံပာ်ဖျါထီၣ်ဝဲဒ်အံၤ. အဃိသတးဒီးပထံၣ်ဘၣ်ဝဲဒၣ်လၢမုၢ်မဆါတနံၤညါအံၤ တၢ်ကီတၢ်ခဲလၢအအိၣ်ဒီးပှၤန့ၣ် ကအိၣ်လၢပသိပကျါန့ၣ်လီၤ. ဘၣ်ဆၣ်ပလဲၤခီဖျိကသ့, ကစၢ်ယွၤန့ၣ်အိၣ်ဒီးပှၤလၢတၢ်ကီတၢ်ခဲအပူၤန့ၣ်န့ၣ် ပသ့ၣ်ညါဝဲ, ဒီးပကဆူၣ်ထီၣ်လၢတၢ်နာ်, ဒီးပကအါထီၣ်လၢတၢ်ထုကဖၣ်န့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်သၢဘီတဘီ လၢအဒုးသ့ၣ်နီၣ်ထီၣ်က့ၤပှၤလၢတၢ်ကီတၢ်ခဲလၢပှၤတဝၢအပူၤန့ၣ်န့ၣ် ကစၢ်ယွၤအိၣ်ဒီးပှၤစ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်ဘီတဘီ ဒီးအကတၢၢ်တဘီန့ၣ်န့ၣ် တဲဝဲဒၣ် တၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ, တၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ, တၢ်ဆူးတၢ်ဆါစ့ၢ်ကီးန့ၣ်န့ၣ် တအိၣ်ဒီးပှၤလၢပစိၤပဆၢကတီၢ်ခဲအံၤဘၣ်. လၢလံာ်စီဆှံအပူၤစ့ၢ်ကီး ကစၢ်ယွၤအခ့အပှၤသ့ၣ်တဖၣ်န့ၣ် အိၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အါဂၤ, ဘၣ်ဆၣ်နာ်က့န့ၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် သန့ၤအသးလၢကစၢ်ယွၤ အိၣ်ဒီးတၢ်ပာ်ဒိၣ်ကစၢ်ယွၤအဃိန့ၣ်န့ၣ် အဝဲသ့ၣ်လဲၤခီဖျိဝဲသ့ ဒီးကစၢ်ယွၤမၤတၢ်ဒိၣ်တၢ်လီၢ်လၢ်လၢအဂီၢ်, ဒ်ပစံးတ့ၢ်လၢထါအသိး စီၤပၤဃံးစကံယၤ အနီၢ်ကစၢ်ဒၣ်ဝဲန့ၣ်န့ၣ် ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအဝဲဒၣ်ကဘၣ်သံလီၤ. ဘၣ်ဆၣ်နာ်က့န့ၣ်န့ၣ် သန့ၤသးလၢကစၢ်ယွၤ အဃိသတးဒီးအဝဲဒၣ်န့ၣ် ကစၢ်ယွၤပာ်မူကဒီး 15 နံၣ် အဝဲမ့ၢ်တၢ်ဒိၣ်တၢ်လီၢ်လၤ တၢ်ဒိၣ်တၢ်မုၢ်တခါန့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် ပကကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ဘၣ်ဆၣ်နာ်က့န့ၣ်န့ၣ် လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်ဖဲန့ၣ်န့ၣ် ပသ့ၣ်ညါလၢကစၢ်ယွၤန့ၣ်န့ၣ် ကအိၣ်ဒီးပှၤန့ၣ်လီၤ. ပထံၣ်ဝဲဒၣ်ဖဲလံာ်ယိၤဟၣ် အဆၢဖးဒိၣ် 9 အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် ပှၤတဂၤလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆါတခါန့ၣ် ပတဲသ့န့ၣ်လီၤ. လၢအဝဲဒၣ်အိၣ်ဖျဲၣ်ထီၣ်လံၤလံၤအဆၢကတီၢ်န့ၣ်န့ၣ် အမဲာ်ချံန့ၣ်တထံၣ်တၢ်ဘၣ်. ဒီးပတဲဒံးမးလၢကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ထံၣ်အီၤ ဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဲဝဲဒၣ်ကစၢ်ယ့ၣ်ၡူးခရံာ် ပှၤအဝဲအံၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ဘျီၣ်န့ၣ်န့ၣ် ခီဖျိလၢ အဝဲဒၣ်အမိၢ်အပၢ်မၤတၢ်ဒဲးဘးအဃိဧါ, မ့တမ့ၢ်ဘၣ်ဒီးအကစၢ်လဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤ, တမ့ၢ်အမိၢ်အပၢ်မၤတၢ်ဒဲးဘးဘၣ် ဒီးအနီၢ်ကစၢ်ဘၣ်. အတၢ်ဆါဝဲအံၤ အတၢ်ကွၢ်ဆၢၣ်မဲာ်ဝဲအံၤန့ၣ်န့ၣ် ဒ်သိးဒီးကစၢ်ယွၤကမၤတၢ်အဒိၣ် ကစၢ်ယွၤအလၤကပီၤ ကအိၣ်ဖျါထီၣ်ဝဲဒၣ်လၢအဝဲဒၣ်အဂီၢ်န့ၣ်လီၤ. ပထံၣ်ဘၣ်ဝဲဒၣ်လၢမုၢ်တနံၤလၢအဝဲဒၣ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်ဟံးထီၣ်ဝဲဒၣ်ကပံာ် ဒီးပဲထီၣ်ဝဲဒၣ်လၢအမဲာ်သၣ်ချံလၢအတထံၣ်တၢ်အလိၤ, ဒီးကစၢ်ယ့ၣ်ၡူးခရံာ်မၢအဝဲဒၣ်လဲၤဆူ နိၣ်ၡ့လိာ်အဆၢကတီၢ်န့ၣ်န့ၣ် အဝဲဒၣ်လဲၤပျၢ်ကွံာ်ဝဲ, ဒီးဖဲန့ၣ်အဆၢကတီၢ်န့ၣ် ထံၣ်ထီၣ်က့ၤတၢ်န့ၣ်လီၤ. ပာ်ဖျါထီၣ်ဝဲဒၣ်လၢပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ဆူးတၢ်ဆါ ပတဲတ့ၢ်မးလၢမဲာ်ချံဘျီၣ်ဝဲအံၤန့ၣ်န့ၣ် မဲာ်ချံတထံၣ်တၢ်ဝဲန့ၣ်န့ၣ် အဝဲဒၣ်နၢ်ဟူဘၣ်ဝဲဒၣ်တထံၣ်ဘၣ်ကစၢ်ယ့ၣ်ၡူးခရံာ်ဘၣ်, နၢ်ဟူဒၣ်ထဲအကလုၢ်အဃိသတးဒီးမၤပိာ်ထွဲဝဲ ကစၢ်ယ့ၣ်ၡူးခရံာ်အကလုၢ်အဃိန့ၣ်န့ၣ် ပထံၣ်ဘၣ်လၢမဲာ်ချံလၢအဘျီၣ်တ့ၢ်လၢအမိၢ်ဟၢဖျၢၣ်ပူၤန့ၣ်န့ၣ် ပတဲဒံးမးလၢထံၣ်ထီၣ်က့ၤတၢ်န့ၣ်န့ၣ် ခီဖျိလၢတၢ်ဒိကနၣ်ကစၢ်ယ့ၣ်ၡူးခရံာ်အကလုၢ်န့ၣ်လီၤ. အဃိသတးဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲဒၣ်ယွၤအပှၤဂီၢ်မုၢ်တနံၤညါအံၤ ပဝဲဒၣ်လၢပနၢ်ဟူတ့ၢ်ကစၢ်ယွၤအကလုၢ်ကထါလၢတနွံဘၣ်တနွံန့ၣ်န့ၣ် ပကဟံးန့ၢ်သကိးအီၤ ဒီးပကနာ်အီၤ ဒီးပကမူထွဲသကိး ဒီးပသ့ၣ်ညါလၢပမ့ၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပလီၢ်ပကျဲပသနၢၣ်ဒၣ်ဝဲန့ၣ်န့ၣ် ကစၢ်ယွၤန့ၣ်န့ၣ် ကအိၣ်ဒီးပှၤ ဒီးကမၤစၢၤပှၤ ဒီးကမၤဘျါပှၤန့ၣ်န့ၣ် ပသမၢအလီၢ်တအိၣ်ဘၣ်. တၢ်ကတိၤလၢခံဒ်တစဲးန့ၣ်လီၤ. တနံၤညါအံၤ ပတၢ်ဂ့ၢ်တဲဘၣ်ပှၤလၢ လၢတၢ်ကီတၢ်ခဲအပူၤန့ၣ် ယွၤအိၣ်ဒီးပှၤလီၤ. ပသ့ၣ်ညါဘၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်န့ၣ် ကအိၣ်ဒီးပှၤဆူညါန့ၣ်န့ၣ် ပတဲဒံးမးလၢအိၣ်လီၤ. ဘၣ်ဆၣ်နာ်က့လၢပတၢ်ကွၢ်ဆၢၣ်မဲာ်အပူၤန့ၣ်န့ၣ် ပကသ့ၣ်နီၣ်ထီၣ် ကစၢ်ယွၤလၢပဘါအီၤတဂၤ ဒီးအိၣ်တ့ၢ်ဒီးမၤတ့ၢ်တၢ်လီၤလးလၢ အခ့တီပှၤအလိၤသ့ၣ်တဖၣ်အကျါလၢလံာ်စီဆှံအပူၤန့ၣ်န့ၣ် ကမၤစ့ၢ်ကီး တၢ်လီၤလးလၢပစိၤပဆၢကတီၢ်ခဲအံၤ ဒီးကအိၣ်ဒီးပှၤတုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ယတၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသး လၢလံာ်စီဆှံလၢ အဘၣ်ထွဲလိာ်သးဒီးလံာ်ဝံယၡါယၤ အဆၢဖးဒိၣ် 43 အဂ့ၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤအၢၣ်လီၤတၢ်ဒီး ပဝဲဒၣ်သ့ၣ်တဖၣ် ဖဲပလဲၤလၢတၢ်ကီတၢ်ခဲလၢမ့ၣ်အူကျါထံကျါအဆၢကတီၢ်န့ၣ်န့ၣ် ကစၢ်ယွၤန့ၣ်န့ၣ် ကအိၣ်ဒီးပှၤ ဒ်အဝဲဒၣ်အိၣ်ဒီးအခ့အပှၤလၢလံာ်စီဆှံ ပာ်ဖျါထီၣ်တ့ၢ်ဝဲအသိးန့ၣ်န့ၣ် ကအိၣ်စ့ၢ်ကီးဒီးပှၤတုၤလၢတၢ်လၢတၢ်ပှဲၤတစုန့ၣ်န့ၣ် မ့ၢ်ပတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါန့ၣ်လီၤ. ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ယွၤအပှၤဂီၢ်မုၢ် ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.